လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ, ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါ ယအိၣ်ဒီးတၢ်ကစီၣ်ပိာ်ထွဲတခါ, ဖဲမုၢ်ဂီၤဒီးယတဲလီၤဂုာ်တံၤသကိးသ့ၣ်တဖၣ်ဒ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးဖဲမဟါ, လၢပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်န့ၣ်ဒီး ဘၣ်သံဝဲဒၣ်ပှၤကၠိဖိဒီးကၠိသရၣ်သ့ၣ်တဖၣ်န့ၣ် ခဲလၢာ်န့ၣ်ဒီး 22 ဂၤ တၢ်ကစီၣ်တခါန့ၣ် တၢ်ကစီၣ်ပိာ်ထွဲထီၣ်အခံ, တၢ်ဂ့ၢ်တခါအံၤန့ၣ်ဒီး အဝဲဒၣ် တၢ်ကစီၣ်န့ၣ် ဘၣ်တၢ်ကွဲးဃာ်ဝဲဒၣ်လၢပယီၤကျိာ် အဃိသတးဒီးတံၤသကိးလၢအဝဲအဲၣ်ယၤတဂၤ, အဝဲကွဲးန့ၢ်ကဒါက့ၤယၤ လၢပှၤကညီအကျိာ်ဒ်သိးဒီး ယကတဲလီၤဒုးသ့ၣ်ညါဘၣ်တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ဘၣ်စံးဘျုးဘၣ်စံးဖှိၣ်ဘၣ်အီၤဒိၣ်မး, အဝဲအံၤမ့ၢ်ဝဲဒၣ်တၢ်ကစီၣ်ပိာ်ထွဲတခါ လၢသုဘၣ်သ့ၣ်ညါန့ၣ်လီၤ. ကဲ, တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ခိၣ်တီတဲဝဲဒၣ် တၢ်တ့ၢ်လီၤမ့ၣ်ပိၢ်လၢအိၣ်ထ့အပူၤ သုးဂ့ၢ်လိာ်ဝဲ သုးဂ့ၢ်လိာ်ဝဲန့ၣ် အခီပညီပယီၤသုးသ့ၣ်တဖၣ်န့ၣ် ဂ့ၢ်လိာ်ဝဲ, တၢ်လၢဂ့ၢ်လိာ်န့ၣ် အခီပညီတတူၢ်လိာ်ဝဲဒၣ်ဘၣ်, တၢ်လၢတတူၢ်လိာ်န့ၣ် အခီပညီသမၢဝဲဒၣ်န့ၣ်လီၤ. မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤဒုး ပယီၤသုးတဲဝဲဒၣ် ပှၤလဲၤတၢၤလီၤမ့ၣ်ပိၢ်လၢကၠိအဝဲန့ၣ်ဒုး ပယီၤသုးတမ့ၢ်ပှၤလၢအမၤဝဲဒၣ်ဘၣ်. တၢ်လၢပယီၤသုးန့ၣ် အတဲဒၣ် မ့ၢ်တဆှးဘၣ်, အလံၣ်နၤက့ၤမ့ၢ်နာ်က့ အဝဲတဲလၢတလံၣ်နၤဘၣ်လီၤ. အဃိသတးဒီးန့ၣ်ဒီး ပှၤတရၢန့ၣ် ဘၣ်ဒီးဆိကမိၣ်ဝဲဒၣ် ပှၤလၢအအိၣ်လၢကီၢ်ပယီၤပူၤကလုာ်ဒူၣ်သ့ၣ်တဖၣ် တၢ်အီၣ်ဖံးအတၢ်အီၣ်နီၣ်, ကွၢ်ဖဲကမူၤကွၢ်ဝဲကစၢဝဲဒၣ် ကွၢ်ဖဲကဒုးအီၣ်ဝဲဒၣ် ဟီၣ်ခိၣ်ခဲခါအံၤ တၢ်လဲၤထီၣ်လဲၤထီဖးယံၤဖးထီလံ. အတၢ်ဆိကမိၣ်တခါန့ၣ် အတၢ်ဖးကမၣ်န့ၢ်အီၤညါ. တၢ်ကစီၣ်ကွဲးလီၤဝဲဒၣ် အတၢ်ကစီၣ်သန့န့ၣ်ဒီး အံၤယဝတံၤ ကွဲးလီၤဝဲဒၣ်ဖဲလါမ့ၤ 13 သီ 2025 ဖဲတၢ်တနံၤညါအံၤန့ၣ်လီၤ. ကဲ, တၢ်ကစီၣ်ကွဲးဝဲဒၣ်တိခိၣ်တကမ့ၢ် တဲဝဲဒၣ်ကၠိဖိ ဖိသၣ်သံပူၣ်ထီၣ်ဝဲအါအါဂီၢ်ဂီၢ်ဖဲ ဒံပဲယ့ၣ် ကီၢ်ဆၣ် အိၣ်ထ့သဝီ တၢ်သိၣ်လိကၠိ တၢ်တ့ၢ်လီၤအီၤဒီးမ့ၣ်ပိၢ် တမ့ၢ်တၢ်အမ့ၢ်အတီဘၣ်. တၢ်လီၢ်လၢတမ့ၢ်တၢ်ပာ်ပနီၣ်အလီၢ်ဘၣ်တဖၣ်န့ၣ် ပဝဲဒၣ်သုးတကပၤန့ၣ် ပဟးတ့ၢ်လီၤမ့ၣ်ပိၢ်တအိၣ်နီတဘျီဘၣ်အဂ့ၢ်န့ၣ် ထုးထီၣ်ပာ်ဖျါဂ့ၢ်လိာ်ဝဲဒၣ်န့ၣ်လီၤ. အဝဲန့ၣ်တလီၤဆီဒီး အဝဲဒၣ်ဒီးမတၤဒ်လဲၣ် အဝဲသ့ၣ်သ့ၣ်သ့ၣ်ခါအံၤ ဘၣ် ပီၣ်လီၤသးခံကဲလီၤအဝဲန့ၣ် ပီၣ်လီၤသးခံဖးကဲညါ တၢ်လၢပယီၤအံၤ ဘၣ်လၢတၢ်တကျိးပျုၤဘၣ်တမုၣ်တခွါလီၤ. တၢ်ပှၤကိးလၢဒီးဒ်ဒီး တၢ်လီၤတဲာ်ဘၣ်လၢမုၢ်ဂၤလံ. တၢ်လၢပယီၤန့ၣ် တၢ်ကိးတၢ်လၢဒီးန့ၣ် ဘၣ်ဘျီ ပှၤသးအိၣ် 30 ကပိာ်ကပၤနာ်က့ ကဲထီၣ်လၢအူယ့လီၤ. ပိာ်မုၣ်နာ်က့ ကဲန့ၣ်က့လီၤ. 30 ကပိာ်ကပၤကဲထီၣ်လၢဒီးလီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢမ့ၢ်ပှၤလၢအဒိၣ်တုာ်ခိၣ်ပှဲၤလီၤ. တၢ်စံးတၢ်ကတိၤသ့ၣ်တဖၣ်န့ၣ် ပှၤမၤတဘၣ်ဘၣ်. အဝဲတဲဝဲဒၣ်လၢတၢ်လီၢ်ဝဲန့ၣ် တၢ်တမ့ၢ်တၢ်ပာ်ပနီၣ်အလီၢ်ဘၣ်. ပဝဲဒၣ်ပသုးတကပၤသနာ်က့ ပတဟးလီၤ ပတဟးတ့ၢ်လီၤမ့ၣ်ပိၢ် ဒ်န့ၣ်နီတဘျီဘၣ် တဲဝဲဒၣ်. ပှၤလၢအပဲာ်အၢပဲာ်သီပှၤန့ၣ်ဒီး တမ့ၢ်တၢ်လၢအမ့ၢ်အတီဘၣ်န့ၣ်လီၤ. တၢ်တခါအံၤတၢ်ဖးကီး, တၢ်ဖးကီးညါ အဝဲန့ၣ်နအီၣ်ကသံၣ်နဘီတဘၣ်ဘၣ်. တၢ်လၢပှၤ အဝဲမၤတၢ်ကမၣ်ဒီးတသ့ၣ်ညါလိာ်သးလၢအမၤတၢ်ကမၣ်ဘၣ်ဃး အီၣ်ကသံၣ်ပလဲၤတခါလဲၣ်န့ၣ်ဒၣ်တဘျါဘၣ်. ကွဲးကဒီးဝဲဒၣ်ဆူမဲာ်ညါ တၢ်လီၢ်လၢ တမ့ၢ်တၢ်ခးပနီၣ်အလီၢ်ဘၣ်တဖၣ်န့ၣ် တၢ်တ့ၢ်လီၤမ့ၣ်ပိၢ်တအိၣ်ဘၣ်အဂ့ၢ်, ဒီးခါဆူညါဆၢတွဲၣ်သီ ကၠိဖိသူၣ်ဘီၣ်သးစၢ်တဖၣ် တၢ်သုးထီထီၣ်အတၢ်ကူၣ်ဘၣ်ကူၣ်သ့အတီၤပတီၢ်အဂီၢ် ပပာ်လုၢ်ပာ်ပှ့ၤအီၤန့ၣ်လီၤ. အဝဲန့ၣ်ပယီၤအတၢ်တဲ, တဲဝဲဒၣ်လၢ တၢ်ဒ်န့ၣ်သ့ၣ်တဖၣ်န့ၣ် ပတမၤဘၣ်, ပယူးယီၣ်ပာ်ကဲဘၣ်ဖိဒံဖိသၣ်သ့ၣ်တဖၣ်, အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် အသးသမူဒီးအလုၢ်အပှ့ၤ တဲဝဲဒၣ်, ထံဖိကီၢ်ဖိကမျၢၢ်တဖၣ်အတၢ်ထံၣ်တၢ်သ့ၣ်ညါကမူးကမၣ်အဂီၢ် တၢ်ထံၣ်တၢ်သ့ၣ်ညါကမူးကမၣ်အဂီၢ် တၢ်ကူၣ်အၢကူၣ်သီ ပသုးမုၢ်ဒိၣ် ဒီးတၢ်ရၤလီၤဝဲဒၣ်အီၤလၢ social media အပူၤ တပတီၢ်န့ၣ် သုးစံးဝဲဒၣ်န့ၣ်လီၤ. အဝဲလဲၤပာ်ဒ့ၣ်ပာ်ကမၣ်ဝဲဒၣ်လၢ ပှၤလၢအရၤလီၤတၢ်ကစီၣ်သ့ၣ်တဖၣ်, တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤလၢအပဲာ်အၢပဲာ်သီပဝဲဒၣ်သုးမုၢ်သံၣ်ဘိ သုးမုၢ်ဒိၣ် လၢပှၤကညီတနီၤကိးဝဲဒၣ်လၢသုးမီၤစိရိၤသ့ၣ်တဖၣ်အံၤလီၤ. ပဘၣ်တၢ်ပဲာ်အၢပဲာ်သီပှၤတဲဝဲဒၣ်, တမ့ၢ်တၢ်မ့ၢ်တၢ်တီဘၣ်တဲဝဲဒၣ်, ဒ်တဲဒီးဒ်ဘၣ်သးဘိ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်အိၣ်ထ့သဝီပူၤ တၢ်သိၣ်လိကၠိ မဟါတနံၤ တၢ်ကတဲာ်ကတီၤသးလၢတၢ်ကဒိးစဲးအဆၢကတီၢ် သုးကဘီယူၤဒုးသုးအိၣ်ဟဲဝဲဒၣ်လၢ မ့ၢ်ထံလာ် ရှါတဲကလံၤသုး တၢ်ဒုးကဲထီၣ်တအိၣ်ဘၣ်, ဒီးတ့ၢ်လီၤဝဲမ့ၣ်ပိၢ်ဖဲတၢ်သိၣ်လိကၠိ, ဒီးမ့ၣ်ပိၢ်လၢအပိၢ်ဖးထီၣ်ပတီၢ်တဖၣ်အပတီၢ်လၢအမၤဟးဂီၤတၢ်အဂံၢ်ဆူၣ်, ဒီးမ့ၢ်ဝဲ cluster, cluster မ့ၣ်ပိၢ်အဂ့ၢ်န့ၣ် NUG ပဒိၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ပှၤမ့မ့ၢ်လၢ cluster ဒုး အဝဲန့ၣ်မ့ၢ်ဝဲဒၣ်မ့ၣ်ပိၢ်တခါလၢဟီၣ်ခိၣ်ဒီဖျၢၣ်တြီဝဲအီၤ, ပကိးလီၤဝါကိးလၢ cluster bomb တၢ်တခါန့ၣ်ဒုး တၢ်အခီပညီန့ၣ် အဝဲပိၢ်ဖးထီၣ်လၢတၢ်ဖးဖီ လီၤတဲာ်လီၤဆှုဝဲဒၣ်ဒ်သိးဒီးမူခိၣ်စူၤန့ၣ်, တၢ်တခါန့ၣ် ပကိးလၢ cluster လၢအဖျၢၣ်တဖျၢၣ်တဖျၢၣ် ပကတဲယဲလဲၣ် မိၢ်လိၣ်တဖျၢၣ်တဖျၢၣ်အပူၤန့ၣ် အိၣ်ဒံးဒီးအလူၤချံဒီးအမနုၤဒီးပိၢ်ဖးသးဒီထီၣ်တဘျီဒီး တၢ်န့ၣ်ပိၢ်ဖးထီၣ်ခံဘျီ, cluster န့ၣ် ဒ်သိးဒီးယသ့ၣ်ညါန့ၣ် အသဟီၣ်ဆူၣ်မး, မ့မ့ၢ်ပိၢ်တခါလၢလီၤပျံၤလီၤဖုး ဒီး ဘၣ်တၢ်တြီဝဲဒၣ်ခီဖျိလၢ ပကတဲတ့ၢ်မးဒ်လဲၣ်ခီလဲၣ် ကယဲၢ်မ့ၢ်တၢ်သးသမူအိၣ်န့ၣ် မ့ၢ်ဘၣ်န့ၣ်သံလၢာ်လီၤ. ဖိဒံဖိသၣ်တကးဘၣ် သူၣ်က့သးပှၢ်တကးဘၣ် ကွၢ်ဖဲကဘၣ်န့ၣ်ဒီးသံဝဲဒၣ်ခဲလၢာ်န့ၣ်လီၤ. အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်လၢ NUG တကပၤ ကွဲးကဒီးဝဲဒၣ်ဆူမဲာ်ညါ တၢ်ခးလီၤတၢ်အဝဲအံၤန့ၣ် ကၠိဖိမုၣ်ခွါသံခဲလၢာ် 20 ဂၤ ဒီးသရၣ်မုၣ်ခံဂၤ ဘၣ်ဒိတစှၤန့ၢ် 40 ဂၤဘၣ် ဒီးတၢ်သူၣ်ထီၣ်တဖၣ်စ့ၢ်ကီး ဟးဂီၤဝဲဒၣ်န့ၣ်လီၤ. တၢ်တခါန့ၣ်ဒုး ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိး ပသ့ၣ်ညါလံ ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ် ပှၤဟံးန့ၢ်ဆူၣ်တၢ်စိတၢ်ကမီၤသုးအံၤန့ၣ် တ့ၢ်လီၤဝဲဒၣ်မ့ၣ်ပိၢ်လၢတၢ်သိၣ်လိကၠိ ဒီးပှၤသဝီဖိလၢတၢ်သူၣ်ထီၣ်တဖၣ်အလီၢ် အဘျီတဖၣ်အဘျီဝံၤ ဒီးဆၢကတီၢ်ခဲအံၤ အိၣ်ထ့သဝီတၢ်သိၣ်လိကၠိန့ၣ် သုးဘိးဘၣ်ရၤလီၤဝဲလၢ ကပတုာ်တၢ်ခးအဆၢကတီၢ်သနာ်က့ ဘၣ်တၢ်ခးလီၤဝဲဒၣ်မ့ၣ်ပိၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီး ယိၤတၢ်ကစီၣ်နာ်က့ကွဲးဝဲဒၣ်ကန့ၣ်က့ၤ အခီပညီန့ၣ် တဲဝဲဒၣ်လၢပယီၤသုးန့ၣ်ဒီး မ့ၢ်ပှၤလၢအလုၢ်သ့ၣ်ခးပတာ်ကွံာ်ဝဲဒၣ်အနီၢ်ကစၢ်ဒၣ်ဝဲအတၢ်အၢၣ်လီၤအတၢ်ပာ်ပနီၣ်လီၤ. အပာ်ပနီၣ်ဃာ်ဝဲဒၣ်လၢ 8 သီတုၤလၢလါထီၣ် 31 သီလါမ့ၤ တမၤတအီၣ်အဃုသီ တခးလီၤတၢ်ဘၣ် ကပတုာ်ဝဲဒၣ်တၢ်ခးန့ၣ်လီၤ. ဘၣ်ဆၣ်သနာ်က့ဒီး ပှၤဖိသၣ်သ့ၣ်တဖၣ်ဘၣ်သံကလီဝဲဒၣ်လၢစကဲတကပၤန့ၣ်လီၤ. ဒီးအမဲာ်ညါ ပယီၤသုးဟဲထီၣ်သမၢကွံာ်ဝဲဒၣ် တဲဝဲဒၣ်တမ့ၢ်သးတၢ်ဖံးတၢ်မၤဘၣ် တၢ်အၢတၢ်သီဒ်အံၤ ပဝဲဒၣ်ပယီၤသုးပမၤတသ့ဘၣ် တဲဝဲဒၣ်. ပှၤလၢအတဲလီၤတၢ်တဂၤမ့ၢ်မတၤတဂၤလဲၣ်န့ၣ် ယဆိကမိၣ်ကမ့ၢ်စီၤမ့ထိဧါ, မ့တမ့ၢ်စီၤမ့ထိဘၣ်န့ၣ် ကမ့ၢ်မ့ၢ် online လီၤ. အဃိသတးဒီးမၢအလဲၤ လဲၤဒီမါဝၤလၢကသးဒီး ဒီးသဲၣ်သဲၣ်ခါအံၤန့ၣ်ဝံၤလီၤ. အပိာ်လီၤအသးခံဂ့ၤမး တၢ်ခံဂၤန့ၣ် ယဆိကမိၣ်သးလၢကြၢးဝဲဘၣ်ဝဲမ့ၢ်ဝဲတီဝဲ ပှၤဖျီဃုာ်အမုၢ်န့ၣ် ဖျီဃုာ်တနံၤဂီၢ်န့ၣ် ယတဲနၤ တၢ်တကျိးဘၣ်ကကန့ၣ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်အိၣ်တခါဒံး လၢအဝဲဒၣ်ရခၢၣ်အကီၢ် သနာ်က့ ပယီၤသုးလဲၤတၢၤလီၤကဒီးဝဲဒၣ်မ့ၣ်ပိၢ်စ့ၢ်ကီး လၢတၢ်လီၢ်တတီၤ အဝဲန့ၣ်ဒ်ပှၤသံတုၤတပျၢ်ဃီန့ၣ် လၢပှၤဒွးဝဲဒၣ်ဘၣ်တဘျီဃီန့ၣ် အဂၤ 20 တဲဝဲဒၣ် အဝဲန့ၣ်ပယီၤသုးအတၢ်မၤလၢအအၢသီကကက့လီၤ. အဝဲန့ၣ်လၢပှၤထံၣ်န့ၢ်ဝဲဒၣ်တဘျီဃီနီၤ လၢပှၤတလူၤထၢဝဲဒၣ်တဝံၤဒံးဘၣ်န့ၣ် အိၣ်ဒံး အဃိသတးန့ၣ် ပှၤတယာ်ဝဲဒၣ်ဒီး ကသံအါန့ၢ်ဒံး 20 န့ၣ်လီၤ. အဝဲအံၤမ့ၢ်ဝဲဒၣ်ပယီၤသုးအတၢ်အၢတၢ်သီ လၢစးထီၣ်သူဝဲဒၣ်ကဘီဒုးသုးအတၢ်ဟးတၢၤလီၤဝဲဒၣ်တကုထံလီၢ်ကီၢ်ပူၤ လၢအနီၢ်ကစၢ်ဒၣ်ဝဲအကီၢ်ပူၤန့ၣ်လီၤ. ပှၤသးသမူသ့ၣ်တဖၣ်ဘၣ်လီၤဆူလီၤပျံၤကွံာ်ဝဲဒၣ် လၢပယီၤသုးအတၢ်ဖံးတၢ်မၤသ့ၣ်တဖၣ်အံၤ မ့ၢ်သးသမူလၢအလီၤသူၣ်ကညီၤ လီၤသးကညီၤဒိၣ်မး ဒီးတၢ်ကစီၣ်ဘၣ်တခါခါန့ၣ် တဲဝဲဒၣ်လၢနုာ်လီၤလၢပှၤသဝီပူၤန့ၣ် ပှၤတဂၤဧၢ တမ့ၢ်လၢအခးသံဝဲဒၣ်ဘၣ်, တမ့ၢ်လၢလီၤစၢၤလီၤဝဲဒၣ်မ့ၣ်ပိၢ်န့ၣ် အတၢ်ဘၣ်သံတမ့ၢ်ဘၣ်, အလူၤတီၢ်သံမူဒံးကးဝဲအိၣ်တနီၤ, ယတကိးဆှၢန့ၢ်အတၢ်ဂီၤတဘ့ၣ် တၢ်ပှၤဖိသၣ်သးစၢ်ကအိၣ်နံၣ် 12, 13 နံၣ်လီၤသ့ ပတီၢ်သံမူဒံးဝဲဒၣ်တတးလၢသဝီပူၤတဲဝဲဒၣ်, ပှၤတၢ်တခါန့ၣ် ယကနၣ်တသ့နီတစဲးဘၣ်. နကိးလီၤသးလၢနကဲပဒိၣ်, နကိးလီၤသးလၢနကဲသုး နပၢထံအီၣ်ကီၢ် နမၤတၢ်ကၢ်ကၢ်န့ၣ်ဒုး တကဲထီၣ်ဘၣ်, တကဲထီၣ်ဘၣ်. အဃိသတးဒီးန့ၣ် ထံကီၢ်ဝဲအံၤမ့ၢ်ထံကီၢ်လၢဘၣ်ဆိၣ်အၢလီၤ. တၢ်မုာ်တၢ်ခုၣ်ကဲထီၣ်တညီဘၣ်. ကလုာ်ဒူၣ်ပဝဲဒၣ်သ့ၣ်တဖၣ်စ့ၢ်ကီး ပတဟ့ၣ်အဃၣ်ဘၣ်. လၢတၢ်ပၢဆူၣ်ပၢစိးတၢ်မၤနးမၤကျံၤဒ်အံၤအဃိသတးန့ၣ် ပဝဲဒၣ်ကညီ ပဘၣ်ဖီၣ်လီၤတၢ်စုကဝဲၤ ဒီးပဘၣ်ထီဒါကွံာ်ဝဲဒၣ်ပယီၤသုးလၢအအၢသီတဖုအံၤန့ၣ်လီၤ. ပဆၢမုၢ်လၢ်လၢမုၢ်တနံၤအသုဝဲသ့ၣ်တဖၣ် ကဆီတလဲကွံာ်ဝဲဒၣ်တၢ်ပၢတၢ်ပြးမဲာ်သၣ်, မ့ၢ်ဆီတလဲကွံာ်တၢ်ပၢတၢ်ပြးမဲာ်သၣ်န့ၣ်ဒီး ယဆိကမိၣ်သးလၢ ဘၣ်တဘၣ်တၢ်ဆီတလဲသးကအိၣ်ထီၣ်သ့, အဝဲန့ၣ်ဒီးမ့ၢ်ဝဲဒၣ်ပတၢ်မုၢ်လၢ်, ဘၣ်ဆၣ်နီၢ်ကီၢ်ဒုး ပထံၣ်ဘၣ်လၢတၢ်လၢသုးတဖုအံၤန့ၣ်ဒုး အဝဲပာ်တ့ၢ်အလီၢ်ဆ့ၣ်နီၤတညီဘၣ်, ထီၣ်သီဝံၤ အဝဲ စီၤပၤသံစီၤပၤထီၣ်သီလီၤ. စံၣ်ထီၣ်ကွံာ်တဂၤ ဟဲထီၣ်တဂၤလီၤ, တဂၤဂၤအၢထီၣ်ကဲးကဲး တဂၤဂၤအၢထီၣ်ကဲးကဲးလီၤ. အဃိသတးဒီးန့ၣ်ဒီး ဘၣ်တဘၣ်လၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢစကဲ ဒီးပယီၤသုးသ့ၣ်တဖၣ်သမၢဝဲဒၣ် တဲဝဲဒၣ်တမ့ၢ်သးတၢ်ဖံးတၢ်မၤဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.